ဖၢနုာ်လၢ ကနၤလီၤယၤ. ကဲ, တၢ ခံ သၢ ဟဲကိးမ့ၢ်ချ့, မ့ၢ်ချ့ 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 ယီၤမူနီၤနီၤ, တ့ၢ်လီၤလၢပီပူၤနီၤ, တ့ၢ်လီၤလၢဘူပူၤ, တ့ၢ်လီၤမ့ၢ်ချ့ဒီး တ့ၢ်လီၤမ့ၢ်ချ့ဒီး, တ့ၢ်လီၤမ့ၢ်ချ့ဒီး, တမံၤနံၤလီၤနီၤ ဘၣ်ချ့ ဘၣ်ချ့, ဝဲ, န့ၢ်လံ န့ၢ်လံ န့ၢ်လံ, န့ၢ်လံယၤ. နတ့လီၤမတၤဂၤလဲၣ် နပျးတၢ်ကွၢ်ထံန့ၣ်, နတ့လီၤကွၢ်ဒီးမတၤလဲၣ် တၢ်ဘိန့ၣ် မတၤလဲၣ်. န့ၢ်န့ၢ်ယၤ, န့ၢ်လံနီၤ. အကဲ, တၢ်ဂ့ၢ်လိာ်ကွဲခါဝဲ exercise ဝဲ အဘၣ်လိာ်ဒီးတၢ်ယီၢ်ဒ့ဆါယ့ၣ် ယီၢ်ဒ့ဆါလိၤလိၤလၢဘျါသ့မး. လီၤစဲးတမိၢ်တုၤန့ၣ်ဘၣ်လၢ်, အထီန့ၣ်ဝဲဘိကဲယၤ, ဟါ, ယဆိကမိၣ်ထီဒ်ဂိၢ်လီၤနံၤဂၤ, ကဲစံးလံဧါ, စံးလံနီၤ မ့ၢ်စံး မ့ၢ်ကိးတၢ်ခံသၢဘီဒီး ဟဲဃီၤမ့ၢ်ချ့နီၤ, နစံးလံဧါ, ready လံနီၤ, မ့ၢ်ကိးတၢ်ခံသၢဃီၤမ့ၢ်ချ့အီၤ, ကဲ, ဘြ့းသးဖိကျါအါပ့ၤယီၤ, တၢ ခံ သၢ ဟဲဃီၤမ့ၢ်ချ့, ဂိၢ်လီၤ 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 ဂိၢ်လီၤ, ဂိၢ်လီၤမ့ၢ်ချ့, တမံၤနံၤလီၤနီၤ တမံၤနံၤလီၤနီၤ မ့ၢ်ချ့ယၤ ဂိၢ်လီၤမ့ၢ်ချ့ယၤ, ချ့ယၤ, ဂိၢ်မ့ၢ်ချ့ယၤ, ဂိၢ်ချ့ဘၣ်န့ၣ်, ကနၤ ကနၤ ကနၤ, န့ၣ်ဧါ, န့ၣ်လံနီၤ, အီၤဒီးသုတၢ်ဝၤညီတဟီဒီးနီၤ, ထံဂိၢ်မဲာ်ဧါ, ဘၣ်ဂိၢ်အီထံမးအဝဲ, န ready လံဧါ, နကွၢ်ဂီၤထံဘူလီၢ်ခံဘျါ, ထံဧါ, ကဲနီၤ ယကိးတၢခံသၢဟဲဃီၤမ့ၢ်ချ့အီၤ, ဟဲကိးဂုာ်ခံမ့ၢ်ချ့နီၤ, တၢ ခံ သၢ, ဂိၢ်လီၤ ဂိၢ်လီၤ ဂိၢ်လီၤ, No, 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 no. န့ၣ်နီၤ, ဒီးနမဲာ်တအိၣ်ထီၣ် နဂိၢ်န့ၢ်ထီၣ်နီၤ, နဂိၢ်ညီထီၣ်ဒီး ပှၤမဲာ်အိၣ်ကျါ ဂိၢ်ဝဲဖးကီညါယကွၢ်, အလဲၤလိာ်ယါလဲၣ်နီၤ, အီ ခံဘိနီၤ, မ့ၢ်ဒီးတဲာ်ဝဲတဘိနီၤ.